ရ့ဒိၣ်မး အရ့ဒိၣ် အရ့ဒိၣ် အရ့ဒိၣ်ကတၢၢ်လၢနီၤ ပဝဲ ပပှၤကလုာ်ပပှၤကညီအကျါနီၤ ဒ်မ့ၢ်သုးက့လွံၢ်ကဆီလီၤ အရ့ဒိၣ်ဒိၣ်မးနီၤ အရ့ဒိၣ်လၢဟီၣ်ခိၣ်ဒီတဖျၢၣ်ညါနီၤ ကသ့ၣ်ညါဘၣ်ဝဲနီၤ ဝံသးစူၤနီၤ လၢတၢ်ပာ်ကဲအါန့ၣ်နီၤ ဝံသးစူၤနီၤ ဝံသးစူၤဆဲးန့ၣ် ဒ်မ့ၢ်သုးက့လွံၢ်ဘၣ်ဃးလၢနီၤ ထံလီၢ်ကီၢ်ပူၤတၢ်ကစီၣ်ဘၣ်ဃးလၢပဝဲဒီတကလုာ်ညါနီၤ ပတၢ်ဆီၣ်ထွဲမၤစၢၤ ပပှၤကလုာ် လၢအမ့ၢ်ဝဲဒၣ်ပသုးမုၢ်သံၣ်ဘိနီၤ န့ၣ်နီၤ ခဲခဲအံၤန့ၣ် ဒ်မ့ၢ်သုးက့လွံၢ်နီၤ တၢ်ကစီၣ်လၢယကပာ်လီၤဝဲ မ့ၢ်တၢ်လၢအရ့ဒိၣ်ဒီးမ့ၢ်စ့ၢ်ကီးတၢ်လၢ ပဝဲကိးဂၤဒဲးနီၤ ပဝဲကိးနီၢ်ဂၤဒဲးနီၤ ပကဘၣ်ဖီၣ်လိာ်သးစုအဃိသတးန့ၣ်နီၤ အဃိန့ၣ်နီၤ တဟါညါအံၤနီၤ မ့ၢ်ဝဲဒၣ်မုၢ်အိၣ်ဘှံးနံၤနီၤ မ့ၢ်ဝဲဒၣ်မုၢ်အိၣ်ဘှံးနံၤအဃိသတးန့ၣ်ဒီး ပစံးဘျုးဘၣ်နီၤ ကစၢ်ယွၤအဘျုးအဖှိၣ်ဒိၣ်မးနီၤ လၢခီဖျိပှၤနွံသီအတီၢ်ပူၤနီၤ ဒီး ဆၢလဲၤပူၤလဲၤဖျဲးပှၤလၢနီၤ တၢ်ဘၣ်ဒိဘၣ်ထံးတၢ်ဆူးတၢ်ဆါအဃိသတးန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလီၤနီၤ. မ်ဝီလၢဂ့ၤနီၤ ဝီလၢဂ့ၤဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ ဒ်မ့ၢ်သုးက့လွံၢ်ဟဲ live ဝဲန့ၣ်နီၤ ဝံသးစူၤ share န့ၢ်ယၤနီၤ တံၤသကိးဖိသ့ၣ်လၢထံကီၢ်ကိးဘ့ၣ်ဒဲးန့ၣ် share န့ၢ်ယၤနီၤ ခီဖျိလၢပလိၣ်ဘၣ်တံၤသကိးဒီပုၢ်ဝဲၢ် မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ တၢ်မၤစၢၤလၢပဝဲပသုးမုၢ်ဒိၣ်အဂီၢ်နီၤ ခဲခဲအံၤန့ၣ်နီၤ မ့ၢ်ကန့ၣ် ယဒိးန့ၢ်ဘၣ်တၢ်ကစီၣ်လီၤလီၤဆီဆီနီၤ ပထံၣ်ဘၣ်လၢပကၠီခရၣ်စိပာ်လီၤဝံၤနာ်က့န့ၣ် လၢတၢ်ဖီၣ်လိာ်သးစုတၢ်မၤတံၤမၤသကိးန့ၣ်နီၤ ပစီခရၣ်စိဆဲးကျိးယၤဒီးမ့ၢ်ဝဲယပာ်လီၤလၢတၢ်ကစီၣ်စ့ၢ်ကီးနီၤ ဒ်သိးဒီးပဝဲဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ ကသ့ၣ်ညါထွဲဝဲအဂီၢ်နီၤ ဒ်မ့ၢ်သုးက့လွံၢ်ကတဲပျးန့ၢ်သုနီၤ ဒ်မ့ၢ်သုးက့လွံၢ်ကဲနီၤ ဒ်မ့ၢ်သုးက့လွံၢ်ကဲ ကွၢ်တကဲယကွဲးလၢ ခီနီၤ ယကွဲးလီၤဖဲလီၤတကဘျဲလၢမး နီၤ ဝံသးစူၤ share နီၤ share န့ၢ်ဒ်မ့ၢ်သုးက့လွံၢ်နီၤ အခဲန့ၣ်နီၤ ပဝဲဒီတကလုာ်ညါ ကညီကလုာ် ပပှၤကလုာ်န့ၣ်နီၤ ကဘၣ်ဃ့ၢ်မှံဟးဖျိးဝဲန့ၣ်နီၤ အကတၢၢ်တဘျီ ပသ့ၣ်ညါလၢတၢ်ဒုးဝဲန့ၣ် ကဝံၤဝဲဒၣ်လၢနီၤ ခ့ခါဆၢကတီၢ်ဖဲနီၤ အဃိန့ၣ် ဝံသးစူၤ share နီၤ ဝံသးစူၤ share န့ၢ်တံၤဖိသကိးဖိ ဒီးဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးနီၢ်ဂၤဒဲးန့ၣ်နီၤ မ့ၢ်နၢ်ဟူဘၣ်ဒ်မ့ၢ်သုးက့လွံၢ်အတၢ်ရၤလီၤအံၤနီၤ အဝဲပကဆီၣ်ထွဲဝဲဒၣ်ပပှၤကလုာ်သ့ၣ်တဖၣ်ခဲခဲန့ၣ်နီၤ အိၣ်ဝဲဒၣ်ဒီးနီၤ တၢ်မၤနၢၤန့ၣ် ပထံၣ်လၢနီၤ ပမ့ၢ်ဃူ ပမ့ၢ်ဖိး ပမ့ၢ်ဂဲၤဆၢထၢၣ်မၤသပှၢ်ပှၢ်န့ၣ် ပသ့ၣ်ညါလၢ ပယီၤသုးမီၤစိရိၤနီၤ လၢအဝဲသ့ၣ်မၤအၢမၤသီပပှၤကလုာ်နီၤ ပသ့ၣ်ညါလၢနီၤ ကဃၣ်လီၤ ပသ့ၣ်ညါလၢကလီၤပှီၢ်လၢမုၢ်ဆါတနံၤညါအံၤလီၤနီၤ အအံၤန့ၣ် အိၣ်ဝဲဒၣ်လၢပဝဲကိးနီၢ်ဂၤဒဲးနီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ် ခဲခဲအံၤန့ၣ်နီၤ လၢပသုးမုၢ်ဒိၣ်အဖုနီၤ လၢကမၤဒၣ်န့ၣ်နီၤ အဝဲသ့ၣ်နီၤ လိၣ်ဘၣ်ဝဲဒၣ်နီၤ တၢ်မၤစၢၤဆီၣ်ထွဲနီၤ လၢတၢ်မၤတဘျီညါအံၤအဂီၢ်နီၤ လၢတၢ်မၤတဘျီညါအံၤ ကမ့ၢ်ဝဲတၢ်မၤတဘျီဝဲအံၤ လၢခံကတၢၢ်အဂီၢ်နီၤ လိၣ်ဘၣ်ဝဲဒၣ်လၢ dollar န့ၣ်နီၤ သၢကလီၢ်နီၤ သၢကလီၢ်နီၤ သၢကလီၢ်န့ၣ် တမ့ၢ်တၢ်မၤဆံးဆံးဖိဘၣ်နီၤ ဒီးပှၤလၢအပာ်ဖျါဘၣ်တၢ်တဂၤအံၤန့ၣ်နီၤ မ့ၢ်စ့ၢ်ကီး သုးမုၢ်ဒိၣ်တဂၤလၢသုသ့ၣ်ညါန့ၢ်အီၤလၢဟီၣ်ခိၣ်ဒီတဘ့ၣ်လၢနီၤ အဝဲသ့ၣ်နီၤ ဟ့ၣ်လီၤအသးလီၤနီၤ အဃိသတးန့ၣ်နီၤ သုးမုၢ်ဒိၣ်တဖုအံၤနီၤ သုးမုၢ်ဒိၣ်တဖုအံၤ ကမၤတၢ်န့ၣ်နီၤ လိၣ်ဘၣ်ဝဲဒၣ်နီၤ စ့အကလီၢ် 30 ဘးလၢနီၤ ကမၤ တၢ်အရ့ဒိၣ်ကတၢၢ်လၢပပာ်ဖျါထီၣ်န့ၢ်သုတသ့ဘၣ်နီၤ ကလဲၤဖဲလဲၣ် ကမၤတၢ်မနုၤလဲၣ်န့ၣ်နီၤ မ့ၢ်ဝဲဒၣ်သုးအတၢ်ခူသူၣ်တခါနီၤ ဒ်မ့ၢ်သုးက့လွံၢ်တဲဒ်အံၤန့ၣ် သုသ့ၣ်ညါလီၤ နာ်က့န့ၣ် ပထံၣ်ဘၣ်လၢအဝဲန့ၣ် လီၤလၢသဒ့တဘျုးတီၤလံနီၤ လီၤလၢသဒ့န့ၣ်တဘျုးတီၤလံနီၤ ဒီးအဃိသတးန့ၣ် ဒ်မ့ၢ်သုးက့လွံၢ်ဃ့ကညးဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢထံကီၢ်နၢ်သလၣ်မ့ၢ်ဂ့ၤ လၢထံကီၢ်ကိးဘ့ၣ်ဒဲးန့ၣ်နီၤ ဟံၣ်တဖျၢၣ်န့ၣ်တပီၢ်နီၤ ဟံၣ်တဖျၢၣ်န့ၣ်တပီၢ် မ့ၢ်တန့ၢ်ဘၣ်လၢခဲဘၣ်ဆၣ်သနာ်က့န့ၣ် ဟံၣ်တဖျၢၣ်န့ၣ်အစှၤကတၢၢ်န့ၣ် 50 နီၤ အါန့ၣ်နီၤ မ့ၢ်ဝဲဒၣ်နီၤ တၢ်ဖီၣ်လိာ်သးစုလၢတၢ်မၤတံၤမၤသကိးလီၤ တမ့ၢ်တၢ်ဃ့ဆူၣ်ဘၣ် ဒီးနီၤ တမ့ၢ်တၢ်မၢဆူၣ်ဘၣ်နီၤ မ့ၢ်ဝဲဒၣ်ခီဖျိလၢပမ့ၢ်ကညီနီၤ ပမ့ၢ်ပှၤကညီ ဒီးပမ့ၢ်စ့ၢ်ကီးပှၤတကလုာ်လၢနီၤ အပူၤကွံာ်န့ၣ် ပအိၣ်စ့ၢ်ကီးဒီးတၢ်တူၢ်ဘၣ်နီၤ ပအိၣ်စ့ၢ်ကီးဒီးတၢ်လဲၤခီဖျိဘၣ်ဒ်န့ၣ်အဃိသတးန့ၣ်နီၤ ပတအဲၣ်ဒိးလၢပပှၤကလုာ်ဘၣ် အိၣ်ဒီးတၢ်နးတၢ်ဖှီၣ်လၢပယီၤသုးအတၢ်မၤအၢမၤသီလၢၤဘၣ်အဃိန့ၣ် ခဲအံၤန့ၣ်နီၤ ပယီၤသုးအတၢ်လီၢ်လၢနီၤ တီခိၣ်ရိၣ်မဲလၢမၤအၢမၤသီဆီၣ်တံၢ်မၤသနၢၣ်ပပှၤကလုာ်န့ၣ်နီၤ ပကမၤဟးဂီၤကွံာ်အီၤလၢပစိၤ, ပကမၤဟးဂီၤလၢပဖိပလံၤအစိၤလၢ ပှၤစီၤဒၤစုကဝဲၤသ့ၣ်တဖၣ်အံၤအစိၤနီၤ. အဝဲအံၤန့ၣ်နီၤ တၢ်တီၢ်ပာ်ဖးဒိၣ်တခါ တၢ်ဖံးတၢ်မၤတခါအံၤ မ့ၢ်တၢ်ဖံးတၢ်မၤလၢ အဖးဒိၣ်ကတၢၢ်တခါလၢ ပကမၤနၢၤက့ၤတၢ်လီၤနီၤ. အိၣ်ဝဲဒၣ်လၢပဝဲကိးနီၢ်ဂၤဒဲးအစုပူၤ, အိၣ်ဝဲဒၣ်လၢဒီပုၢ်ဒီဝဲၢ်မိၢ်ပၢ်သရၣ်သမါတဖၣ်အစုပူၤနီၤ. ဘၣ်မနုၤအဃိလဲၣ်နီၤ, တၢ်ဖံးတၢ်မၤတခါအံၤ ကစးထီၣ်မၤအသးလၢနီၤ အဆိအချ့လီၤ. အဃိန့ၣ် ပလိၣ်ဘၣ်ဝဲဒၣ်တၢ်မၤစၢၤဆီၣ်ထွဲလၢနီၤ သုးမုၢ်ဒိၣ်တဖုအဂီၢ်နီၤ လၢသၢကလီၢ်ဘးနီၤ. အဃိဒၣ်န့ၣ် ဒီးနီၤ ကဒၣ်လၢသုးရ့ၣ်နီၤ, ကလၢသုးက့နီၤ, ကလၢခီဒံးနီၤ, ကလၢသုးက့ 1 တုၤလီၤလၢသုးက့ 7 နီၤ, ပှၤလၢအကမၤဒီးသ့ၣ်တဖၣ်နီၤ, ပာ်ဖှိၣ်ဒီးသးန့ၣ် ပတကိးဖျါသုးက့အမံၤတစဲးတစဲးဘၣ်မး, ဒ်မုၢ်သုးက့ 4 ပာ်ဖျါလီၤထဲဒၣ်အဆူၣ်တစဲးတစဲးလီၤနီၤ. အဃိဒၣ်န့ၣ် ဝံသးစူၤနီၤ, ဝံသးစူၤ ပဝဲမိၢ်ပၢ်ဒီပုၢ်ဒီဝဲၢ်သရၣ်သမါ, ပမ့ၢ်လိၣ်ဘၣ်ပပှၤကလုာ်အတၢ်ထူၣ်ဖျဲး, ပမ့ၢ်လိၣ်ဘၣ်က့ၤပပှၤကလုာ် တၢ်အိၣ်မူလၢထူၣ်ဖျဲးဒီးလၢကုၢ်အလီၢ်, အိၣ်မူလၢထူၣ်ဖျဲးလၢတၢ်မၤအၢမၤသီလၢပယီၤသုးမီၤစိရိၤန့ၣ်နီၤ, အဝဲအံၤန့ၣ် အိၣ်ဝဲဒၣ်လၢပဝဲကိးနီၢ်ဂၤဒဲးအစုပူၤလီၤနီၤ. အခဲအံၤန့ၣ်နီၤ, ကလၢသုးက့ 1 တုၤလီၤလၢသုးက့ 7 နီၤ, ကလၢသုးက့ 7 ခဲအံၤန့ၣ် တၢ်မၤဖးဒိၣ်လၢ ပသုးမုၢ်ဒိၣ်ကမၤအံၤန့ၣ်နီၤ, မ့ၢ်တၢ်မၤတခါလၢ လုၢ်ဒိၣ်ပှ့ၤဒိၣ်, မ့ၢ်တၢ်မၤတခါလၢနီၤ ပကမၤန့ၢ်န့ၢ်က့ၤနီၤ ပပှၤကလုာ်တၢ်သဘျ့လီၤနီၤ. အဃိန့ၣ် အိၣ်ဝဲဒၣ်လၢပဝဲကိးနီၢ်ဂၤဒဲးအစုပူၤလၢနီၤ ပတၢ်ဆီၣ်ထွဲမၤစၢၤအဖီခိၣ်လီၤနီၤ. ယသ့ၣ်ညါသပှၢ်ကတၢၢ်လၢပဒီပုၢ်ဒီဝဲၢ်ပပှၤကလုာ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤနီၤ, လၢဟီၣ်ခိၣ်ဒီတဘ့ၣ်ညါလီၤနီၤ. ပမ့ၢ်ပာ်ဖှိၣ်ဝၤဖှိၣ်ဒီးပသးန့ၣ် ဆ့ဖိသၢကလီၢ်န့ၣ်နီၤ, တမ့ၢ်တၢ်အကီဘၣ်, ဘၣ်မနုၤလဲၣ် ဟံၣ်တဖျၢၣ်ဘၣ်တဖျၢၣ်နီၤ, ပာ်ဖှိၣ်ဒီးသး မၤစၢၤဆီၣ်ထွဲလိာ်သးန့ၣ်နီၤ, အန့ၣ်နီၤ ကမ့ၢ်တၢ်လၢအလၢအပှဲၤလီၤနီၤ. လၢပကဒိးန့ၢ်ဘၣ်က့ၤတၢ်သဘျ့လၢပကနုာ်လီၤတၢ်ဒုးဒ်အံၤန့ၣ်နီၤ, တအိၣ်ညီညီဘၣ်နီၤ. အဝဲအံၤန့ၣ် မ့ၢ်တၢ်အကတၢၢ်တဘျီဒီး မ့ၢ်တၢ်အမၤလၢမၤပှဲၤမ့ၢ်ဒီး မ့ၢ်တၢ်အခီၣ်ထံးဒီးအကတၢၢ်, ဒီးမ့ၢ်စ့ၢ်ကီး တၢ်သဘျ့လၢပဂီၢ်လၢဆၢကတီၢ်နၣ်ရံၣ်ခဲအံၤလီၤနီၤ. အဃိန့ၣ် ခဲအံၤန့ၣ် ပထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ်လၢ ဒုးတၢ်မၤတၢ်လဲၤတၢ်မဲာ်ညါသ့ၣ်တဖၣ်န့ၣ်နီၤ, တဲတဲဝဲဝဲ တဲတဲပြဲပြဲသ့ၣ်တဖၣ်န့ၣ်နီၤ, အဝဲသ့ၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်တအါမံၤအါမံၤလီၤ. လၢဒီးပပှၤကလုာ်သ့ၣ်တဖၣ် ပာ်ဃံၣ်မှံဟးဖျိးနီၤ, တၢ်တနံၤဒ်မုၢ်သုးက့ 4 ကပာ်လီၤအါထီၣ်တခါနီၤ လၢတၢ်ဃံၣ်မှံဟးဖျိးန့ၣ် ဘၣ်မနုၤလဲၣ် ယပာ်လီၤတ file လီၤမး, အိၣ်ဒံးခံ file ဒံးနီၤ လၢဒ်မုၢ်သုးက့ 4 ကပာ်လီၤန့ၣ်နီၤ. အဃိသတးန့ၣ် ဝံသးစူၤနီၤ, ဝံသးစူၤပှၤလၢကနၣ်ဘၣ်ဒ်မုၢ်သုးက့ 4 တၢ်ကစီၣ်မ့ၢ်ဂ့ၤ, ကနၣ်ဘၣ်ကၠီခရၢစိအတၢ်ကစီၣ်မ့ၢ်ဂ့ၤ, ကနၣ်ဘၣ်အတၢ်ကစီၣ်အဂၤမ့ၢ်ဂ့ၤန့ၣ် ဝံသးစူၤသုကဆဲးသကိးလီၤန့ၢ်သးနီၤ, ဒီးနီၤ ပကသ့ၣ်နီၣ်ထီၣ်စ့ၢ်ကီးနီၤ ပသုးမုၢ်ဒိၣ်ဒီးခိၣ်နၢ်သ့ၣ်တဖၣ်လၢနီၤ အိၣ်ဒီးအတၢ်မၤတခါအံၤလၢတၢ်ထုကဖၣ်နီၤ. ယဲဒ်ယတအဲၣ်ဒိးတဲဖျါလၢလၢဆံးဆံးဘၣ်, ဘၣ်မနုၤအဃိလဲၣ်, သနာ်က့ပှၤမ့ၢ်လဲၤကနၣ်လီၤတံၢ်လၢပ စီၤခရၢစိနီၤ စီၤသးဘိအတၢ်ကစီၣ်န့ၣ် သုကနၢ်ဟူဘၣ်ဝဲလီၤတံၢ်လီၤဆဲး, ဘၣ်ဆၣ်သနာ်က့န့ၣ် ယဲဒၣ်န့ၣ် ယန့ၢ်န့ၢ်ဝဲဒၣ်နီၤ တၢ်ပူၤတၢ်ဖျဲး, ယန့ၢ်န့ၢ်ဝဲတၢ်ဘံၣ်တၢ်ဘၢလၢယသုးမုၢ်သံၣ်ဘိသ့ၣ်တဖၣ် အတၢ်ဖံးတၢ်မၤအဂီၢ်နီၤ. အဃိသတးန့ၣ် ယတပာ်ဖျါလီၤခဲလၢာ်ဘၣ်နီၤ. တၢ်ခဲလၢာ်န့ၣ်လိၣ်ဘၣ်တၢ်ဘံၣ်တၢ်ဘၢလၢတၢ်ဖံးတၢ်မၤအဂီၢ်, တၢ်ခဲလၢာ်န့ၣ်လိၣ်ဘၣ်တၢ်ဘံၣ်တၢ်ဘၢလၢနီၤ တၢ်ရဲၣ်တၢ်ကျဲၤအဂီၢ်, ပမၤတၢ်နီၤ ပမ့ၢ်ပာ်ဖျါလီၤန့ၣ်နီၤ ကဲထီၣ်ဝဲဒၣ်နီၤ ပအီၣ်တလဲထီၣ်ဝဲဒၣ်ဒုၣ်ဒါလီၤအဃိန့ၣ်, တၢ်လီၢ်တတီၤလၢပယီၤသုးမီၤစိရိၤအိၣ်အါကတၢၢ်, တၢ်လီၢ်တတီၤလၢနီၤ ပယီၤသုးမီၤစိရိၤသူၣ်လီၤအသးဒီးကအုကသီပပှၤကလုာ်န့ၣ် တၢ်လီၢ်အတီၤဝဲန့ၣ်လီၤ. ယတဲပှဲၤဝဲန့ၣ်နီၤ ပှၤလၢအသ့ၣ်ညါ ပှၤလၢအမၤတၢ်ဖံးတၢ်မၤဝဲန့ၣ်နီၤ လၢအိၣ်လၢထံချၢကီၢ်ချၢန့ၣ် အကသ့ၣ်ညါလီၤ. အဃိသတးန့ၣ် တၢ်သးတဖျၢၣ်ဃီန့ၣ် ပာ်ဖှိၣ်ဒီးသး ဒီးဆီၣ်ထွဲမၤစၢၤလိာ်သး. ယဲဒၣ်န့ၣ် ထဲဒၣ်ယဟံၣ်ဖိဃီဖိဖဲနၤသလဲၣ်ကီၢ်ဝဲန့ၣ်မး အိၣ်ဝဲဒၣ်ယၤတဟံၣ်နီၤ, ယမိၢ်တဟံၣ်နီၤ, ယကိၢ်ကိၢ်တဟံၣ်, ယနီၢ်တဟံၣ်နီၤ, ဒီးယကိၢ်လ့တဟံၣ်နီၤ, အဝဲဒၣ်အဟံၣ်အဃီတအိၣ်နီၤ ကယဂံၢ်ဃၢလၢပှၤကျါလီၤ. ယဲဟံၣ်လံ, ယဲဟံၣ်လံ, အဝဲန့ၣ် ယဲပီၢ်လံ, ယဲပီၢ်လံဝဲန့ၣ်, အါန့ၣ်နီၤ အိၣ်ဝဲဒၣ်လၢပဝဲ ပကဆီၣ်ထွဲမၤစၢၤလိာ်သးနီၤ, ပကဆီၣ်ထွဲမၤစၢၤလိာ်သး အဝဲအံၤန့ၣ်နီၤ တၢ်သဘျ့အကတၢၢ်လၢပဂီၢ်နီၤ, တၢ်သဘျ့လၢပကဒိးန့ၢ်ဘၣ်န့ၣ် ပမ့ၢ်တမၤအီၤခဲခဲအံၤဘၣ်န့ၣ်နီၤ လၢညါလၢခံ ပမၤအီၤတန့ၢ်လၢၤဘၣ်. ပမ့ၢ်တမၤန့ၢ်က့ၤနီၤ တၢ်သဘျ့, ပမ့ၢ်တမၤန့ၢ်က့ၤပပှၤကလုာ်အတၢ်ထူၣ်ဖျဲးဘၣ်န့ၣ်နီၤ လၢခံန့ၣ်တၢ်ခွဲးတၢ်ယာ်တအိၣ်ဘၣ်. အဝဲအံၤန့ၣ် တၢ်ခွဲးတၢ်ယာ်အဒိၣ်ကတၢၢ်လၢပဂီၢ်လီၤ. အဃိသတးန့ၣ်နီၤ လိၣ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢ တၢ်လၢအါပူၤအါတီၤလၢကဆီၣ်ထွဲမၤစၢၤဘၣ်နီၤ သုးမုၢ်ဒိၣ်တဖုအံၤလၢကမၤတၢ်မၤဝဲအံၤန့ၣ်နီၤ. သနာ်က့န့ၣ် ကျိၣ်စ့န့ၣ်နီၤ ကဟ့ၣ်လီၤဖဲလဲၣ်န့ၣ်နီၤ သုဆဲးကျိးဒၣ်ရၤလၢနီၤ ပှၤဘၣ်မူဘၣ်ဒါလိၤလိၤနီၤ အသ့လီၤနီၤ. ဘၣ်မနုၤလဲၣ် လၢပှၤဘၣ်မူဘၣ်ဒါနာ်က့ ကမ့ၢ်လၢ ပှၤလၢပတသ့ၣ်ညါထွဲတမ့ၢ် ကဘၣ်မ့ၢ်ပှၤလၢ အဘၣ်ထွဲလိၤလိၤ ဒ်သိးဒီး ပဖုသုးခိၣ်နၢၤဒါမၠးနီၤ ပသုးခိၣ်နၢၤဒါမၠး အအိၣ်နီၤ လိၤလိၤနီၤ အဝဲန့ၣ်နီၤ မ့တမ့ၢ်ဘၣ်ဒီး သုဆဲးကျိး သုအိၣ်လၢအမဲရကၤသုဆဲးကျိးနီၤ, သုထံၣ်မ့ၢ်တဘၣ်ဘၣ်န့ၣ် သုဆဲးကျိးလၢပဆၢ Karen စိအိၣ်လိၤလိၤနီၤ, ဝံၤတတဲဒၣ်မ့ၢ်တဘၣ်ဘၣ်န့ၣ် အဝဲတဂၤန့ၣ်နီၤ အဝဲလၢ နီၢ်မူမူန့ၣ် နသုဆဲးကျိးဖဲန့ၣ်လိၤလိၤနီၤ, သုဆဲးအီၤဖဲန့ၣ်သ့နီၤ, တၢ်ဆီၣ်ထွဲမၤစၢၤတခါန့ၣ် ပလိၣ်ဘၣ်အရ့ဒိၣ်ကတၢၢ်လီၤ. ပလိၣ်ဘၣ်အရ့ဒိၣ်ကတၢၢ်လၢပပှၤကလုာ်နီၤ, ပပှၤကလုာ်ကထူၣ်ဖျဲးထီၣ်လၢနီၤ ကုၢ်အလီၢ်. ပတအဲၣ်ဒိးလၢပယီၤသုးမီၤစိရိၤမၤအၢမၤသီပပှၤကလုာ်ဘၣ်. ပတအဲၣ်ဒိးလၢဒုၣ်ဒါနီၤ ဆီၣ်သံၣ်မၤသန့ၤပပှၤကလုာ်လၢပပှၤကလုာ်အတၢ်ဃ့ၢ်မှံဟးဖျိးလၢၤဘၣ်. တၢ်လၢဒုၣ်ဒါပယီၤသုးမီၤစိရိၤန့ၣ်နီၤ မၤဝဲယံာ်ယံာ်စဲးစဲးအဃိတၢ်န့ၣ် ခဲခါခဲအံၤန့ၣ်နီၤ ပတဘၣ်ဟံးအဃၣ်ဘၣ်. ခဲခါခဲအံၤန့ၣ် ပတဘၣ်အိၣ်လၢပယီၤသုးအဖီလာ်ဘၣ်. ခဲခါခဲအံၤန့ၣ်နီၤ ပတဘၣ်မၤသံမၤသကိးဒီးပယီၤသုးဘၣ်. ပကဘၣ်မ့ၢ်ပှၤတကလုာ်လၢဖီၣ်လိာ်သးစု ဒီးမၤသံမၤသကိးကဒါဒီး ပပှၤကလုာ်ဒီးပပှၤထံဖိကီၢ်ဖိလီၤ. အဝဲန့ၣ်မးနီၤ ပကန့ၢ်က့ၤတၢ်သဘျ့လီၤ. အဃိန့ၣ်အခဲအံၤန့ၣ် အိၣ်ဝဲဒၣ်လၢပဝဲကိးနီၢ်ဂၤဒဲးအစုပူၤလၢ ပကဖီၣ်လိာ်သးစုမၤသံမၤသကိးလီၤ. ပလိၣ်ဘၣ်နီၢ်နီၢ်, တမ့ၢ်လၢပလိၣ်ဘၣ်လၢပနီၢ်ကစၢ်အတၢ်ကဲဘျုးဘၣ်, တမ့ၢ်လၢပလိၣ်ဘၣ်လၢထဲသုးမုၢ်သံၣ်ဘိအတၢ်ကဲဘျုးဘၣ်, လိၣ်ဘၣ်လၢထံဖိကီၢ်ဖိဒီးနီၤ ပပှၤကလုာ်ပပှၤကညီ အတၢ်သဘျ့အဂီၢ်, အတၢ်မၤန့ၢ်က့ၤနီၤ တၢ်မၤနၢၤအဖီတၢၣ်နီၤ, ဒ်သိးဒီးတၢ်ကပာ်ပနီၣ်န့ၢ်ပှၤလၢပဝဲပှၤကညီကလုာ်န့ၣ်နီၤ အိၣ်ဒၣ်အထူသနူ, ဒ်သိးတၢ်ကပာ်ပနီၣ်န့ၢ်ပှၤလၢပမ့ၢ်ကညီကလုာ်လၢနီၤ အိၣ်ဒၣ်အထံလီၢ်ကီၢ်ပူၤနီၤ. အဃိသတးန့ၣ် ပမ့ၢ်ပှၤကညီကလုာ်လၢ ပှၤကပာ်ပနီၣ်န့ၢ်ပှၤလၢ ပအိၣ်ဒီးတၢ်ဃူတၢ်ဖိး, ပအိၣ်ဒီးတၢ်ထံၣ်သမံသကိးန့ၣ်နီၤ, ခဲခဲအံၤန့ၣ် ပလိၣ်ဘၣ်နီၤ, ပလိၣ်ဘၣ်ဒီပုၢ်ဒီဝဲၢ် မိၢ်ပၢ် တံၤသကိး ကိးနီၢ်ဂၤဒဲး တၢ်ဆီၣ်ထွဲမၤစၢၤန့ၣ်လီၤနီၤ. အဃိန့ၣ် ပလိၣ်ဘၣ်သပှၢ်ပှၢ်နီၤ, ပလိၣ်ဘၣ်သပှၢ်ပှၢ်လၢဆၢကတီၢ်နၣ်ရံၣ်ခဲနီၤ, တမ့ၢ်သုးက့လွံၢ်ဃ့ဝံသးစူၤဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါနီၢ်နီၢ်လီၤနီၤ. ပလိၣ်ဘၣ်ပပှၤကလုာ်တၢ်ထူၣ်ဖျဲး, ပလိၣ်ဘၣ်ပပှၤကလုာ်အတၢ်သဘျ့နီၤ, ပလိၣ်ဘၣ်က့ၤပပှၤကလုာ်အတၢ်အိၣ်ခုၣ်အိၣ်မုာ်လၢပထံလီၢ်ကီၢ်ပူၤလီၤနီၤ. ပတလိၣ်ဘၣ်လၢ ဒုၣ်ဒါ အတၢ်ဟဲနုာ်သူၣ်လီၤအသးဘၣ်. ပတလိၣ်ဘၣ်လၢ ပယီၤသုးဒုၣ်ဒါ ဟဲသူၣ်လီၤအသးဒီးဟဲမၤအီၤ မုၢ်ကျိၤဝဲၤကွာ်, ဟဲမၤအီၤစံးဘှါယံၤ, ဟဲမၤအၢမၤသီပပှၤကလုာ်, ဟဲမၤနးမၤဖှီၣ်ပပှၤကလုာ်, လ့ၤတက့ၤ ပတထံၣ်အီၤလၢၤဘၣ်. လ့ၤတက့ၤနီၤ ပတူၢ်လိာ်အီၤတသ့ဘၣ်. အဃိန့ၣ်နီၤ သုးက့လၢနီၤ သုးက့တၢတုၤလၢနွံန့ၣ်နီၤ ခဲအံၤန့ၣ်နီၤ တၢ်မၤဖးဒိၣ်တခါအံၤန့ၣ် အရ့ဒိၣ်ဒိၣ်မးလၢနီၤ ပဝဲပကမၤန့ၢ်က့ၤပထံကီၢ်လီၤနီၤ. အဃိန့ၣ် ပကဘၣ်အိၣ်ဒီးနီၤ တၢ်ဟ့ၣ်လီၤသးနီၢ်နီၢ်နီၤ. အဆၢကတီၢ်တနံၣ်ဘၣ်န့ၣ် ဟံၣ်တဖျၢၣ်န့ၣ် 50 နီၤ, တပီၢ်န့ၣ် ဟံၣ်မ့ၢ်တန့ၢ်လၢ dollar ဘၣ်ဆၣ်သနာ်က့န့ၣ် 50 နီၤ. အဝဲန့ၣ်နီၤ ကမ့ၢ်တၢ်တခါလၢ ပကထံၣ်န့ၢ်အသးအပှၢ်, ပကထံၣ်န့ၢ်တၢ်သဘျ့လီၤ. မ့ၢ်တနီၢ်ဆါခွါ ဒ့မုၢ်သုးက့လွံၢ်တတဲကြီ, တၢ်လၢဒ့မုၢ်သုးက့လွံၢ်သုထံၣ်လီၤ. ဒ့မုၢ်သုးက့လွံၢ်န့ၣ် တမ့ၢ်ပှၤလၢအဂဲၤဆၢထၢၣ်ဒီးဟ့ၣ်တၢ်ကစီၣ်ဒ်အံၤနီတခီခီဘၣ်လၢဒၣ် ကဲထီၣ်ပှၤကညီတစိၤအံၤန့ၣ် တၢ်လၢယကဲထီၣ်ပှၤကညီတၢ်ပၢၢ်ဆၢအိၣ်ထီၣ်ဝဲဒၣ်နီၤ 97 နံၣ်နီၤ ဒ့မုၢ်သုးက့လွံၢ်တဟ့ၣ်ဘၣ်ဃးဒီးနီၤ သုးမုၢ်သံၣ်ဘိတၢ်ကစီၣ်ဘၣ် ထံဖိကီၢ်ဖိတၢ်ကစီၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်တနံၣ်ညါအသိးပူၤ ကဖဲ 2021 န့ၣ်နီၤ ဖဲဒၣ် ကဒီးဖဲဒၣ် 11 လါဘၣ်န့ၣ် ဒ့မုၢ်သုးက့လွံၢ်ကဒီးဟ့ၣ်တၢ်ကစီၣ်န့ၣ် သ့ၣ်ညါသပှၢ်ကတၢၢ်လၢ တဘျီညါဝဲအံၤန့ၣ်နီၤ ပပှၤကလုာ်ကဒိးန့ၢ်က့ၤတၢ်ထူၣ်ဖျဲး, ပပှၤကလုာ်ကဒိးန့ၢ်က့ၤတၢ်သဘျ့န့ၣ် ပသ့ၣ်ညါသပှၢ်တၢၢ်လၢကဲထီၣ်အသးသ့လၢပဝဲကိးနီၢ်ဂၤဒဲး ဒီပုၢ်ဒီဝဲၢ်မိၢ်ပၢ်သရၣ်သမါတၢ်ဆီၣ်ထွဲမၤစၢၤလီၤ. ဒီးပထံၣ်ဘၣ်စ့ၢ်ကီးလၢဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးအတၢ်ဆီၣ်ထွဲမၤစၢၤန့ၣ်နီၤ ပကဲထီၣ်တၢ်ဘျုးတၢ်ဖှိၣ် ကဲထီၣ်စ့ၢ်ကီး ပထံၣ်ဘၣ်က့ၤပဒီပုၢ်ဒီဝဲၢ် သုးမုၢ်သံၣ်ဘိသ့ၣ်တဖၣ်နီၤ ထံၣ်ဘၣ်က့ၤဝဲဒၣ်နီၤ အပှၤကလုာ်အတၢ်တူၢ်ဘၣ်ခီၣ်ဘၣ် အပှၤကလုာ်အတၢ်ကွၢ်ဆၢၣ်မဲာ်လၢအပူၤကွံာ်သ့ၣ်တဖၣ်န့ၣ်နီၤ အပူၤကွံာ်န့ၣ် ပှၤပာ်ဖျါထီၣ်တဘူၣ်ဘၣ်နီၤ ဘၣ်ဃးလၢတၢ်တူၢ်ဘၣ်ခီၣ်ဘၣ် ဘၣ်ဃးလၢပယီၤသုးအတၢ်ဆီၣ်တံၢ်မၤနၢၤပပှၤကလုာ်န့ၣ် ပှၤပာ်ဖျါထီၣ်လၢတၢ်ကစီၣ်ဘူးမးတဘူၣ်ဘၣ်နီၤ ပှၤပျံၤတၢ်နီၤ ဘၣ်ဆၣ်သနာ်က့ တၢ်ဝံတၢ်ခွဲးတၢ်ယာ်အစိၤ တၢ်သဘျ့တၢ်ခွဲးတၢ်ယာ် တၢ်မၤန့ၢ်က့ၤထံကီၢ်အစိၤ အဃိသတးန့ၣ် ပလိၣ်ဘၣ်နီၤ ပလိၣ်ဘၣ်နီၤ ဒ့မုၢ်သုးက့လွံၢ် live တနံၤညါ ပလိၣ်ဘၣ်ဒီပုၢ်ဒီဝဲၢ်အတၢ်အဲၣ် ပလိၣ်ဘၣ်သရၣ်သမါတံၤသကိးသ့ၣ်တဖၣ် အတၢ်ဆီၣ်ထွဲမၤစၢၤလၢပသုးမုၢ်သံၣ်ဘိလီၤနီၤ သုကဆီၣ်ထွဲမၤစၢၤလၢတၢ်သူၣ်အိၣ်သးအိၣ် လၢတၢ်သူၣ်အံၣ်တၢ်သးအံၣ်တၢ်နီၤ လၢပဝဲပပှၤကလုာ်သုးမုၢ်ဒိၣ်သ့ၣ်တဖၣ်အဂီၢ်နီၤ အခဲအံၤန့ၣ်နီၤ တမ့ၢ်လၢပကအိၣ်မံခံမံသပ့ၤဘၣ် တမ့ၢ်လၢပခိၣ်ပနၢ်နီၤ ပခိၣ်ပနၢ်အိၣ်မံခံမံသပ့ၤလၢၤဘၣ်နီၤ အဝဲသ့ၣ်အိၣ်စ့ၢ်ကီးဒီးနီၤ တၢ်မၤဖးဒိၣ်တခါလၢအရ့ဒိၣ်လၢ လိၣ်ဘၣ်စ့ၢ်ကီးလၢနီၢ်ခိ တၢ်ဆီၣ်ထွဲမၤစၢၤ လိၣ်ဘၣ်စ့ၢ်ကီးလၢနီၢ်သးတၢ်ဆီၣ်ထွဲ တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဃ့ဘါထုကဖၣ်န့ၣ်တၢ်လၢအဂီၢ် လၢပသုးမုၢ်ဒီတကလုာ်ညါအဂီၢ်န့ၣ် ပလိၣ်ဘၣ်နီၤ ပလိၣ်ဘၣ်နီၢ်နီၢ်လၢတၢ်ဃူတၢ်ဖိးနီၤ အဃိသတးန့ၣ် သးပ့ၤနီၣ်ပပှၤကလုာ်ပသုးမုၢ်သံၣ်ဘိတဂ့ၤနီၤ သးပ့ၤနီၣ်ပပှၤကလုာ်စံၣ်မှံဟးဖျိးတဂ့ၤနီၤ အဃိန့ၣ် အဝဲသ့ၣ်န့ၣ်နီၤ မ့ၢ်ပဝဲသ့ၣ်အထံဖိကီၢ်ဖိ မ့ၢ်ပပှၤကလုာ် မ့ၢ်ပပှၤကညီနီၤ အဃိသတးန့ၣ်နီၤ ပဝဲပဟဲအိၣ်ဘၣ်လၢတၢ်ပူၤတၢ်ဖျဲးအလီၢ်လၢနီၤ တၢ်ဆီၣ်တံၢ်မၤနၢၤလၢဒုၣ်ဒါနီၤ ဘၣ်ဆၣ်သနာ်က့န့ၣ် မ့မ့ၢ်ပဝဲပပှၤကလုာ်လၢအအိၣ်လီၤတဲာ်သ့ၣ်တဖၣ်ဒ်န့ၣ်နီၤ, ဘၣ်ကွၢ်ဆၢၣ်မဲာ်လၢနီၤ တၢ်မၤအၢမၤသီ, ဘၣ်တၢ်ထိတၢ်တီၢ်, ဘၣ်တၢ်မၤသံမၤဝီ, ဘၣ်တၢ်ဒွဲၣ်အူအဟံၣ်နီၤ, ဘၣ်တၢ်မၤတရီတပါ ပထံၣ်ဘၣ်အါမးနီၤ. အဃိန့ၣ် ဘၣ်မနုၤလၢပပှၤကလုာ်အတၢ်တူၢ်ဘၣ်သ့ၣ်တဖၣ်အံၤ လီၤမၢ်အီၤတသ့ဘၣ်, ဘၣ်တူၢ်ဘၣ်ခီၣ်ဘၣ်တုၤမုၢ်ဆါတနံၤဝဲညါအံၤလဲၣ်န့ၣ်နီၤ. ခီဖျိလၢနီၤ ပှၤလၢအဖီၣ်တၢ်စုကဝဲၤလၢအပူၤကွံာ်သ့ၣ်တဖၣ်နီၤ လၢတၢ်ဃူတၢ်ဖိးတအိၣ်ဘၣ်အဃိသတးန့ၣ် အတၢ်ဆီၣ်ထွဲမၤစၢၤပယီၤသုးအါတလၢအဃိသတးန့ၣ် ခဲခဲအံၤန့ၣ်နီၤ ပဝဲကိးနီၢ်ဂၤဒဲးန့ၣ် ပသ့ၣ်ညါလၢပဟဲက့ၤပာ်ဖှိၣ်ဝဲဖှိၣ်ဒီးက့ၤပသး, ပမၤတံၤမၤသကိးက့ၤသးအဃိန့ၣ်နီၤ. အဃိန့ၣ် ပလိၣ်ဘၣ်, ပလိၣ်ဘၣ်န့ၣ်နီၤ တမ့ၢ်လၢနီၤ ပကမၤတၢ်သ့ၣ်တဖၣ်အံၤကလီကလီဘၣ်. စ့အကလိၣ် 30 လၢနီၤ သုးမုၢ်ဒိၣ်လိၣ်ဘၣ်ဝဲအံၤန့ၣ်နီၤ မ့ၢ်တၢ်တခါလၢပကမၤန့ၢ်က့ၤတၢ်သဘျ့ ပကမၤလီၤပှီၢ်ဝဲဒၣ် ပယီၤသုးလၢ အနၢ်လၢအသးလၢတဲဝဲလၢပှၤကညီဖိန့ၣ်တဲဝဲဒၣ်နီၤ, အိၣ်နာ်က့ဒီးအခိၣ်အနၢ်တဲဝဲဒၣ်, အိၣ်နာ်က့ဒီးအထံအကီၢ်ဘၣ်ဆၣ်သနာ်က့န့ၣ်နီၤ အတဲဝဲဒၣ် လ့ၤတက့ၢ်တဲဝဲဒၣ် ဒုးလီၤပှီၢ်ပှၤတနံၣ်ဘၣ်တဲဝဲ, ဒုးလီၤပှီၢ်နီၤ ပဟိၣ်တနံၣ်ဘၣ်နီၤ, ဒုးလီၤပှီၢ် အဝဲသ့ၣ်အတၢ်သူၣ်ထီၣ်တနံၣ်ဘၣ်တဲဝဲဒၣ်. ဘၣ်မနုၤဃိလဲၣ်နီၤ, ပယီၤသုးတဲဝဲဒၣ်လၢနီၤ ခီဖျိလၢပှၤကညီဖိန့ၣ်နီၤ အတၢ်တအိၣ်တယၢၤဘၣ်နီၤ, ဘၣ်ဃးလၢကျိၣ်စ့လၢနီၤ အကပှ့ၤတၢ်ဖိတၢ်လံၤလၢအကမၤတၢ်န့ၣ် တအိၣ်ဘၣ်နီၤ, အါန့ၣ်နီၤ ဘၣ်တၢ်ကွၢ်တလီၤအီၤလၢဒုၣ်ဒါနီၤ. အဃိန့ၣ် ဒီပုၢ်ဒီဝဲၢ်မုၢ်ဆါတနံၤညါဝဲအံၤန့ၣ်နီၤ, မိၢ်ပၢ်သရၣ်သမါလၢထံလီၢ်ကီၢ်ပူၤ ကိးဘ့ၣ်ဒဲးနီၤ, လ့ၤတက့ၢ် ပတဘၣ်ဟ့ၣ်လၢပယီၤသုးမီၤစိရိၤ ကွၢ်တလီၤပပှၤကလုာ်လၢတၢ်သ့ၣ်တဖၣ်အံၤဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ပတၢ်ဆီၣ်ထွဲမၤစၢၤ ပတၢ်ဟ့ၣ်လီၤပသးလၢ ပမ့ၢ်ပှၤတကလုာ်လၢအဝဲသ့ၣ်ထံၣ်ဆံးဝဲန့ၣ်ကမၣ်နီၤ, အဝဲသ့ၣ်ထံၣ်ဆံးဝဲန့ၣ်ကမၣ်, အဝဲသ့ၣ်ကွၢ်တလီၤဝဲန့ၣ်ကမၣ်, လၢအဝဲသ့ၣ်အတၢ်ပာ်ဖျါထီၣ်လၢပဝဲပပှၤကလုာ်ပပှၤကညီအဖီခိၣ်န့ၣ် မ်ကမ့ၢ်တၢ်တခါလၢအဝဲသ့ၣ်ဖံးတလၢ်ဘၣ်က့ၤအသး, ဖံးတလၢ်ဘၣ်က့ၤအသးလၢအဝဲသ့ၣ်အတၢ်ဆိကမိၣ်ထံၣ်ဆံးပပှၤကလုာ် ပသုးမုၢ်သံၣ်ဘိအဖီခိၣ်န့ၣ် မ်ပကမ့ၢ်ပှၤတကလုာ်လၢဂဲၤဆၢထၢၣ်ကၠီၣ်ကဖီထီၣ်က့ၤနီၤ, ပပှၤကလုာ် ပသုးမုၢ်သံၣ်ဘိ ပပှၤကညီလၢမုၢ်ဆါတနံၤညါဝဲအံၤ. အဃိန့ၣ် တ့မုၢ်သုးက့လွံၢ် ဂဲၤဆၢထၢၣ်ထီဒါနီၤ, ဒီးဂဲၤဆၢထၢၣ်ဃ့တၢ်မၤစၢၤလၢ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ. တၢ်မၤစၢၤလၢအမံၤ တၢ်မၤစၢၤလၢအဟဲန့ၣ် သုကဆၢနီၤ လၢသုမ့ၢ်အဲၣ်ဒိးဆီၣ်ထွဲန့ၣ် သုကဆဲးကျိးလၢနီၤ သုခိၣ်သုနၢ်လၢနီၤ အအိၣ်လိၤလိၤ, သုဆဲးကျိးမ့ၢ်တဘၣ်ဘၣ်န့ၣ်နီၤ သုဆဲးကျိးလၢ ပှၤဟ့ၣ်တၢ်ကစီၣ်ဖိလၢအမံၤနီၤ, စီၤကရၢစိမ့ၢ်ဂ့ၤနီၤ ပနီၢ်မူမူမ့ၢ်ဂ့ၤနီၤ, ပစီနီၣ်အဲၣ်မ့ၢ်ဂ့ၤနီၤ, ဝံသးတဲဒီး ပဖုထူဖျ့မ့ၢ်ဂ့ၤနီၤ, အဝဲန့ၣ်နီၤ ပသံကၠီလီမ့ၢ်ဂ့ၤနီၤ, ပကဆဲးကျိးလၢ ပှၤခိၣ်ပှၤနၢ်လၢ ဟ့ၣ်တၢ်ကစီၣ်မ့ၢ်ဂ့ၤ, မ့တမ့ၢ်ဒီးပဆဲးကျိးဒၣ်လဲာ်လၢခိၣ်နၢ်လၢနီၤ သုးက့တၢနီၤ လၢတၢ်လၢနွံနီၤ, ပသုးခိၣ်နၢၤဒါမၠးမ့ၢ်ဂ့ၤနီၤ, အဝဲန့ၣ် ပသုးခိၣ်လၢနီၤ ပသုးခိၣ်အဲၣ်ကွံမ့ၢ်ဂ့ၤနီၤ, ပသုးခိၣ်ကိးနီၢ်ဂၤဒဲးလၢ အဂဲၤဆၢထၢၣ်ဖီၣ်တၢ်စုကဝဲၤလၢဆၢကတီၢ်နၣ်ရံၣ်ညါအံၤ တၢ်မၤတခါအံၤတမ့ၢ်တၢ်မၤဖိသၣ်တၢ်မၤဘၣ်, ဒီးတမ့ၢ်တၢ်မၤတခါလၢနီၤ အဂဲၤလိာ်ကွဲဘၣ်, ဒီးတမ့ၢ်တၢ်တခါလၢကလံၤကလိၣ်ဘၣ်, မ့ၢ်တၢ်မၤတခါလၢနီၤ ပဝဲကညီဒီကလုာ်ညါ ပကက့ၤဟးဘၣ်လၢအပူၤ, ပှဲၤဒီးတၢ်သူၣ်ဖှံသးညီ, ပှဲၤဒီးတၢ်ဖျါဃံဖျါလၢာ်လၢပထံလီၢ်ကီၢ်ပူၤန့ၣ်, ပနာ်သပှၢ်ကတၢၢ်လၢနီၤ, ခ့ခါတုၤလၢပကဘၣ်ဂဲၤဆၢထၢၣ်မၤ, ဆၢကတီၢ်တုၤလၢပကဘၣ်မၤသပှၢ်ပှၢ်လီၤနီၤ. အဃိန့ၣ် ပတဘၣ်ဟ့ၣ်လၢနီၤ ပယီၤသုးအတၢ်ကွၢ်တလီၤ. ယခိၣ်ယနၢ်ကိးနီၢ်ဂၤဒဲးလၢမုၢ်ဆါတနံၤညါဝဲအံၤန့ၣ်နီၤ လၢပစံးလီၤပသးလၢပမ့ၢ်ပှၤဖီၣ်တၢ်စုကဝဲၤန့ၣ်နီၤ, ပမ့ၢ်တၢ်ပှၤဖီၣ်တၢ်စုကဝဲၤန့ၣ် တ့မုၢ်သုးက့လွံၢ် ဃ့ကညးသုလၢနီၤ ပာ်ဖှိၣ်ဝၤဖှိၣ်ဒီးကဒါက့ၤသး ဂဲၤဆၢထၢၣ် ပမ့ၢ်လိၣ်ဘၣ်တၢ်မုာ်တၢ်ခုၣ် ပမ့ၢ်လိၣ်ဘၣ်ပပှၤကလုာ်တၢ်ထူၣ်ဖျဲးန့ၣ်နီၤ, ပယီၤသုးနီၣ်ထီၣ်ဝံၤ ပယီၤသုးဒုးလီၤပှီၢ်ဝံၤ ဒီးခဲခဲအံၤန့ၣ်နီၤ တၢ်မၤဖးဒိၣ်လၢပကမၤန့ၣ်နီၤ မ်ပကမ့ၢ်တၢ်မၤဖးဒိၣ်တမံၤလၢပကတုၤလၢပတၢ်မၤနၢၤဖီတၢၣ်ဝဲန့ၣ်, ပကတုၤလၢပတၢ်မၤနၢၤဖီတၢၣ် ပနာ်သပှၢ်ကတၢၢ်လၢခဲခဲအံၤန့ၣ် ပပှၤကလုာ်ပပှၤကညီပသုးမုၢ်သံၣ်ဘိသ့ၣ်တဖၣ် အိၣ်ကတဲာ်ကတီၤအသးလၢနီၤ ကမၤန့ၢ်က့ၤ အပှၤကလုာ်တၢ်ထူၣ်ဖျဲးဒီး တၢ်ကသ့ၣ်ညါန့ၢ်ပှၤလၢဟီၣ်ခိၣ်ဒီတဘ့ၣ်လၢ ပဝဲကညီကလုာ်သ့ၣ်တဖၣ်ထူၣ်ဖျဲးထီၣ်လၢနီၤ ပယီၤသုးမီၤစိရိၤအတၢ်မၤအၢမၤသီလံကသ့အဂီၢ်န့ၣ်နီၤ ပကဂဲၤဆၢထၢၣ်သကိး, ပကမၤစၢၤသကိးလီၤပသး, ပကဟ့ၣ်ဂံၢ်ဟ့ၣ်ဘါသကိးလီၤပသးန့ၣ် မ့ၢ်တၢ်တခါလၢနီၤ ပဝဲကိးနီၢ်ဂၤဒဲးအမူအဒါ, ပဝဲလၢပစံးလီၤပသးလၢကညီကလုာ်နီၤ ကညီကလုာ်ကိးနီၢ်ဂၤဒဲး ပမူပဒါလီၤ. အဃိသတးန့ၣ်နီၤ တ့မုၢ်သုးက့လွံၢ် စံးဘျုးဘၣ်စ့ၢ်ကီးနီၤ ပဝဲပပှၤကလုာ်ပပှၤကညီလၢ ပအိၣ်လၢထံချၢကီၢ်ချၢမ့ၢ်ဂ့ၤ, ပအိၣ်လၢတၢ်လီၢ်အါပူၤအါတီၤန့ၣ် ပမ့ၢ်ပှၤတကလုာ်လၢပတသးပ့ၤနီၣ်ပပှၤကလုာ်ဘၣ်အဃိသတး ပစံးဘျုးကစၢ်ယွၤအဒိၣ်မး လၢကစၢ်ယွၤဒုးကဲပှၤလၢပဝဲကညီကလုာ်, ကညီကလုာ်လၢအိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်ဝံသးစူၤ, အိၣ်ဒီးတၢ်ဟ့ၣ်လီၤသး, ဒီးအိၣ်ဒီးတၢ်ပီၢ်ယၢ်လီၤသး. အဃိသတးန့ၣ် ကစၢ်ယွၤလိၣ်ဘၣ်ဝဲလၢ ပဝဲကညီကလုာ်ဒီတကလုာ်ညါအံၤန့ၣ် ပဝဲပမ့ၢ်ကစၢ်ယွၤအဖိလၢကစၢ်ယွၤဃုထၢန့ၢ်ပှၤဒီးကစၢ်ယွၤအဲၣ်ပှၤအဒိၣ်ကတၢၢ်. အဃိန့ၣ် ပဝဲဒၣ်န့ၣ် ပဘၣ်ဆိၣ်ဂ့ၤလီၤဆီ. ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဆၣ်သနာ်က့ဒီး ဒုၣ်ဒါအတၢ်မၤအၢမၤသီဘၣ်ဆၣ်သနာ်က့န့ၣ် ကစၢ်ယွၤတလဲၤပူၤပှၤဘၣ်. နထံၣ်ဧါ ကစၢ်ယွၤတလဲၤပူၤပှၤဘၣ်. ပှၤလၢအအဲၣ်ပှၤ, ပှၤလၢအဆီၣ်ထွဲမၤစၢၤပှၤန့ၣ် ကလုာ်ဂၤမးအိၣ်ဒံးနီၤ. အဃိန့ၣ် ပဘၣ်စံးဘျုးလၢ ပဟဲလီၤစၢၤဘၣ်လၢမိၢ်ပၢ်ဖံဖုအစိၤ. အဃိသတးန့ၣ် ခဲခဲအံၤန့ၣ် တနံၤညါအံၤမ့ၢ်စ့ၢ်ကီးအိၣ်ဘှံးနံၤအဃိသတးန့ၣ် တ့မုၢ်သုးက့လွံၢ်ပာ်ဖျါထီၣ်စ့ၢ်ကီးနီၤ ပကမ့ၢ်ပှၤလၢမၤန့ၢ်က့ၤတၢ်သဘျ့ကန့ၢ်အဂီၢ်န့ၣ်နီၤ အိၣ်ဝဲဒၣ်လၢပဝဲ ကိးနီၢ်ဂၤဒဲးလၢ ဆၢကတီၢ်နၣ်ရံၣ်ခဲအံၤလၢ အဝဲသ့ၣ်အတၢ်ဆီၣ်ထွဲမၤစၢၤနီၢ်နီၢ်န့ၣ်လီၤ. တ့မုၢ်သုးက့လွံၢ်ဒီး ကွဲးနီၣ်ဝံၤလံ, ယဲယဟံၣ်ဖိဃီဖိအကျါ ယကွဲးနီၣ်ဝံၤလံနီၤ. ယမိၢ်တပီၤ, ယပုၢ်မုၣ်တပီၤ, ယနီၢ်တပီၤ, ယဒ့ဖိတပီၤ, ယၤတပီၤ, ကဟ့ၣ်လီၤသးနီၢ်နီၢ်လီၤ. ကွဲးနီၣ်ဝံၤလံ. အိၣ်ထဲဒၣ် တ့မုၢ်သုးက့လွံၢ်ကဘၣ်ဆဲးကျိးကၠီခရံာ်စိနီၤ, ဒီး ကမၤဒ်လဲၣ်နီၤ ကျိၣ်စ့န့ၣ် ကဘၣ်လဲၤဖဲလဲၣ်န့ၣ်နီၤ အဝဲန့ၣ် အိၣ်လၢပတၢ်ဟ့ၣ်လီၤပသး. အဃိန့ၣ် ပလိၣ်ဘၣ်လၢထံကီၢ်နၤသလဲၣ် ဒီပုၢ်ဒီဝဲၢ်ကိးနီၢ်ဂၤဒဲး သုမ့ၢ်နၢ်ဟူဘၣ်ဒ့မုၢ်သုးက့လွံၢ်အတၢ်ကစီၣ်အံၤန့ၣ်နီၤ ဝံသးစူၤသုကဆဲးဒီး ဝံသးစူၤတၢ်မၤတခါဝံၤသုဝဲသ့ၣ်စ့ၢ်ကီးန့ၣ် သုကသ့ၣ်ညါလီၤမး. မ့ၢ်စ့ၢ်ကီးလၢတၢ်ကရၢကရိလၢမၤတံၤမၤသကိးဃုာ်ဒၣ်ဒီးဒ့မုၢ်သုးက့လွံၢ်စ့ၢ်ကီးနာ်က့ ယဆိကမိၣ်န့ၣ် အဝဲသ့ၣ်ကသ့ၣ်ညါထွဲဝဲမး. အဃိဒၣ်န့ၣ်နီၤ ပမၤစၢၤသကိးလိာ်သး ပကဟးသကိးဒီး ဟ့ၣ်ဂံၢ်ဟ့ၣ်ဘါသကိးလိာ်သးဒီးနီၤ ပကသ့ၣ်နီၣ်ဒီး ပသုးမုၢ်ဒိၣ်တဖု ဒီတကလုာ်ညါလၢကမၤတၢ်ဝဲအံၤန့ၣ် အဂီၢ် ဟံၣ်တဖျၢၣ်တပီၢ်မ့ၢ်တနံၣ်ဘၣ်ဆၣ်သနာ်က့န့ၣ်နီၤ 50 အစှၤကတၢၢ် 50 န့ၣ် အါန့ၣ်နီၤ အါဖုၣ်ပာ်ဖှိၣ်ဒီးသးန့ၣ် ပသ့ၣ်ညါလၢ ကကဲထီၣ် ပသ့ၣ်ညါလၢ တၢ်ဘျုးတၢ်ဖှိၣ်သ့ၣ်တဖၣ်အံၤ ကမ့ၢ်တၢ်ကွဲးနီၣ်ကဒါက့ၤ တၢ်စံၣ်စိၤတဲစိၤလၢ ပဖိပလံၤအစိၤ ဒီးကမ့ၢ်စ့ၢ်ကီးတၢ်တခါလၢ ပဖိပလံၤကဒိးန့ၢ်ဘၣ်က့ၤတၢ်သူၣ်မံသးမုာ် ဒီးကဒိးန့ၢ်ဘၣ်က့ၤတၢ်ကူၣ်ဘၣ်ကူၣ်သ့ ဒီးကဒိးန့ၢ်ဘၣ်က့ၤတၢ်သဘျ့တၢ်ထူၣ်ဖျဲးဒီး ဒ်သိးဒီးကလုာ်ဂၤကထိၣ်ဖံးဘၣ်ခိၣ်ကတုၤသိးဒီး ပပှၤကလုာ်ကထိၣ်ဖံးဘၣ်ခိၣ်တုၤသိးဒီးကလုာ်အဂၤကသ့သိးန့ၣ် ခဲအံၤန့ၣ်အိၣ်ဝဲဒၣ်လၢပစုပူၤ, အိၣ်ဝဲဒၣ်လၢပစုပူၤလၢလဲၤဆံးဆံးလီၤ. အဃိန့ၣ် လိၣ်ဘၣ်သပှၢ်ပှၢ်နီၤ, ပလိၣ်ဘၣ်သပှၢ်ပှၢ်လီၤ. ပတလိၣ်ဘၣ်ပပှၤကလုာ်အတၢ်စံးမှံဟးဖျိးလၢၤဘၣ်နီၤ. အဃိန့ၣ် ပလိၣ်ဘၣ်ပပှၤကလုာ်အတၢ်ထူၣ်ဖျဲးလီၤနီၤ. အဃိန့ၣ်နီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ, ပကပာ်သူၣ်ပာ်သးနီၤ, ဒီးပဃ့ကညးလၢပှၤလၢအဘၣ်ထွဲဖဲထံကီၢ်နၢ်သလဲၣ်နီၤ, ပှၤတီခိၣ်ရိၣ်မဲနီၤ, ပကၠီတီကလုာ်နီၤ, ဝံသးစူၤနီၤ, ဘၣ်ဃးဒီးတၢ်ဂ့ၢ်တခါ ယဆိကမိၣ်လၢပကၠီတီကလုာ်ကသ့ၣ်ညါမး. အဃိဒၣ်န့ၣ် ဝံသးစူၤနီၤ, တၢ်ဂ့ၢ်တခါအံၤန့ၣ် ဘၣ်ဃးလၢတၢ်လိၣ်ဘၣ်တၢ်ဆီၣ်ထွဲမၤစၢၤတခါအံၤန့ၣ်နီၤ, ဝံသးစူၤ ဟံၣ်တဖျၢၣ်န့ၣ် တပီၢ်အစှၤကတၢၢ်န့ၣ် 50 နီၤ, တၢ်မၤတခါအံၤမ့ၢ်တၢ်မၤလၢခံကတၢၢ် ဒီးမ့ၢ်တၢ်မၤတခါလၢ ကထုးထီၣ်က့ၤပပှၤကလုာ်လၢတၢ်ထူၣ်ဖျဲး ဒီးကထုးထီၣ်က့ၤပပှၤကလုာ်လၢကုၢ်အလိၣ်အဃိသတးန့ၣ်နီၤ, ကပာ်သူၣ်ပာ်သးဒီးပကပာ်ဖှိၣ်ဝၢ်ဖှိၣ်ဒီးပသးလီၤနီၤ. ဒ်သိးဒီးပပှၤကလုာ်ကအိၣ်ဘၣ်ဒ်သိးဒီးပအိၣ်, ကအီၣ်ဘၣ်ဒ်သိးဒီးပအီၣ်န့ၣ်နီၤ, အဝဲန့ၣ်အိၣ်ဝဲဒၣ်လၢလၢပှဲၤပှဲၤ မူဒါလၢပစုပူၤန့ၣ်လီၤနီၤ. အဃိန့ၣ် ဝံသးစူၤ ဒုးသ့ၣ်ညါလီၤသုသး, ဒီးဆဲးလီၤသုသးနီၤ, ဒီးသုဝဲသုတၢ်ဆဲးကျိးဆဲးကျိးမ့ၢ်အိၣ်ဒီးခိၣ်နၢ်လဲၣ်န့ၣ်ဒီးနီၤ, သုကဆှၢဃီၤလိၤလိၤဖဲန့ၣ်နီၤ, ကပာ်ဖှိၣ်ဝၢ်ဖှိၣ်တက့ၢ်အသးနီၤ. နာ်က့န့ၣ် ပှၤလၢအတီခိၣ်ရိၣ်မဲဖဲန့ၣ်အိၣ်နီၤ, သနာ်က့န့ၣ် အဝဲဒ့မုၢ်သုးက့လွံၢ်ကတဲပၠးဘၣ်ဃးဒီးဂ့ၢ်တခါအံၤဒီး ဒ့မုၢ်သုးက့လွံၢ်ကဟးထၢဝဲဒၣ်နီၤ, ဖဲဒီပုၢ်ဒီဝဲၢ်ဖဲ ဒ့မုၢ်သုးက့လွံၢ်သ့ၣ်ညါနီၤ, ဒီးဒ့မုၢ်သုးက့လွံၢ် ကလဲၤဟ့ၣ်ဃီၤမး ပှၤလၢအဘၣ်မူဘၣ်ဒါတဂၤဂၤဖဲအံၤန့ၣ်နီၤ. မ့တမ့ၢ်ဘၣ်ဟီဒီး အဝဲပကမၢလီၤဝဲဒၣ်ပှၤလၢအဆၢညီနုၢ်န့ၢ်ပှၤနီၤ, တၢ်မၤစၢၤဆီၣ်ထွဲဖဲထံကီၢ်နၢ်သလဲၣ်ဝဲန့ၣ်လီၤ. အဃိသတးန့ၣ်ဒီး တဘၣ်ဆိကမိၣ်လၢနီၤ, ပမၤတၢ်ဝဲအံၤန့ၣ်နီၤ, ပကအီၣ်ဘၣ်, ဒီးတဘၣ်ဆိကမိၣ်လၢပှၤဟ့ၣ်တၢ်ကစီၣ်ဖိန့ၣ် အီၣ်တၢ်ဘၣ်, တဘၣ်ဆိကမိၣ်လိာ်သးဒ်န့ၣ်တဂ့ၤနီၤ, ပကဘၣ်ဆိကမိၣ်လိာ်သးလၢ တဘျီညါဝဲအံၤန့ၣ် တၢ်ဒုးကဝံၤလၢပစိၤ လၢပဖိပလံၤအစိၤ, အဝဲန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်သကိးလိာ်သး, မ့ၢ်တၢ်တခါလၢပသးကဘၣ်လဲၤပလီၢ်လိာ်သးနီၤ. ပကသ့ၣ်ညါသပှၢ်ကတၢၢ်လၢဒုၣ်ဒါန့ၣ်နီၤ, မုၢ်နံၤခံကတၢၢ်န့ၣ် နဒ့မုၢ်သုးက့လွံၢ်, မုၢ်နံၤခံကတၢၢ်န့ၣ် ပယီၤသုးမီၤစိရိၤန့ၣ်နီၤ, အတၢ်လီၤပှီၢ်တခါဝဲအံၤမ့ၢ်အိၣ်ထီၣ်န့ၣ်နီၤ, ကဟဲမၤလီၤသးကညီၤအသး, ကဟဲမၤလီၤသးကညီၤအသး, ကဟဲပီၢ်ယၢ်လီၤက့ၤအသးလၢမၤအၢမၤသီအံၤပှၤကလုာ် လ့ၤတက့ၢ်. ယတဲဘၣ်တုၤလၢ live တခါအံၤ ဒီး YouTube channel တခါအံၤ လ့ၤတက့ၢ်. ပတၢ်သးကညီၤပဒုၣ်ပဒါန့ၣ် ပတဘၣ်ဒုးအိၣ်ထီၣ်လၢၤဘၣ်. လ့ၤတက့ၢ် ပတဘၣ်ဆီၣ်ထွဲမၤစၢၤလၢၤဘၣ်. အဝဲအံၤန့ၣ်ကမ့ၢ်တၢ်လၢအမၤနၢၤတၢ်လီၤ. မ့ၢ်တနာ်န့ၣ်နီၤ မၤကွၢ်, တတဲကြီတၢ်ဘၣ်, ပကမၤန့ၢ်က့ၤတၢ်လီၤ. ပကမၤနၢၤက့ၤတၢ်လီၤ. အဃိန့ၣ် အိၣ်ဝဲဒၣ်လၢ မိၢ်ပၢ်တံၤသကိး ဒီပုၢ်ဒီဝဲၢ် သရၣ်သမါ လၢဟီၣ်ခိၣ်ဒီတကလုာ်ညါနီၤ အတၢ်ဆီၣ်ထွဲမၤစၢၤန့ၣ်လီၤ. အဃိန့ၣ်နီၤ သုသ့ၣ်ညါလီၤနီၤ ပဝဲပပှၤကလုာ်သ့ၣ်တဖၣ် ဘၣ်စံးမုၢ်ဟးဖျိးဘၣ်ဃ့ၢ်သ့ၣ်တဖၣ်န့ၣ် ပကွၢ်န့ၣ်ပမဲာ်ထံလီၤ, ပကွၢ်န့ၣ်ပသးဘၣ်ဒိနီၤ. ဒီးမ့ၢ်စ့ၢ်ကီးတၢ်တခါလၢနီၤ တကြၢးလၢအအိၣ်ထီၣ်လၢပပှၤကလုာ်ပပှၤကညီ တၢ်အိၣ်မူထီဘိတဘိယူၢ်ဃီဘၣ်နီၤ. ပဃ့ၢ်ဝဲဒၣ်လၢပဖိသၣ်ခါန့ၣ်ဘၣ်လံနီၤ, ပတအဲၣ်ဒိးလၢ ပဒီပုၢ်ဒီဝဲၢ်လၢ ခ့ခါခဲအံၤဘၣ်ဃ့ၢ်မှံဘၣ်. အဝဲသ့ၣ်ဘၣ်ဃ့ၢ်ဝဲဒၣ်ကီၢ်ဆၢကီၢ်ကတီၢ်လီၤ. အဃိန့ၣ်ခဲအံၤန့ၣ်နီၤ ပလိၣ်ဘၣ်, ပလိၣ်ဘၣ်လၢနီၤ ပယီၤသုးသ့ၣ်တဖၣ်န့ၣ် အတၢ်လီၢ်တၢ်ကျဲလၢအရ့ဒိၣ်ကတၢၢ်တဖျၢၣ်လၢအဝဲသ့ၣ်အိၣ်ဝဲအအါကတၢၢ်န့ၣ် ကလီၤပှီၢ်ဝံၤ. အဃိန့ၣ် သုးမုၢ်ဒိၣ်သ့ၣ်တဖၣ်လၢအဂဲၤဆၢထၢၣ်ဝံၤန့ၣ် တၢ်မၤမူဒါလၢအဝဲသ့ၣ်အဂီၢ်န့ၣ် အဒိၣ်ကတၢၢ် ဒီးမ့ၢ်စ့ၢ်ကီး မူဒါလၢပဝဲနၤနၤယၤယၤ ပကဘၣ်ဆီၣ်ထွဲမၤစၢၤစ့ၢ်ကီးအဝဲသ့ၣ်လီၤ. အဝဲသ့ၣ်အတၢ်မုၢ်လၢ်သ့ၣ်တဖၣ်အံၤ အိၣ်ဝဲဒၣ်လၢပစုပူၤ, ဒီးအဝဲသ့ၣ်စ့ၢ်ကီးနီၤ အတၢ်မၤနၢၤဒီးပတၢ်မၤနၢၤ အိၣ်ဝဲသ့ၣ်စ့ၢ်ကီးလၢပသုးမုၢ်ဒိၣ်သ့ၣ်တဖၣ်အစုပူၤလီၤ. ပဝဲပမ့ၢ်ဝဲဒၣ် ပပှၤကလုာ်သ့ၣ်တဖၣ် အသ့ၣ်တဘိလၢ ပကဘၣ်ဂဲၤဆၢထၢၣ်ကဟုကယာ်အဝဲသ့ၣ်, ပမ့ၢ်တဂဲၤဆၢထၢၣ်ကဟုကယာ်, ပမ့ၢ်တဂဲၤဆၢထၢၣ်ဆီၣ်ထွဲမၤစၢၤပပှၤကလုာ်ဘၣ်န့ၣ် မ့ၢ်မတၤတဂၤကသးကညီၤပပှၤကလုာ်လဲၣ်, မ့ၢ်မတၤတဂၤကဆီၣ်ထွဲမၤစၢၤပပှၤကလုာ်လဲၣ်နီၤ. မ့မ့ၢ်လၢဒုၣ်ဒါပယီၤသုးန့ၣ် ပထံၣ်လီၤနီၤ, အဝဲသ့ၣ်တဖၣ်မ့ၢ်လိၣ်ဘၣ်တၢ်န့ၣ် ဃ့ဒီးတၢ်လၢပှၤလၢအဖီၣ်တၢ်စုကဝဲၤလၢမၤအၢမၤသီတၢ်န့ၣ်နီၤ, အဝဲသ့ၣ်န့ၣ် အိၣ်ဝဲလၢလၢပှဲၤပှဲၤလီၤနီၤ. အဃိသတးန့ၣ် ခဲအံၤန့ၣ် ဒ်သိးပသုးမုၢ်သံၣ်ဘိသ့ၣ်တဖၣ်ကမၤတၢ် ကကဲထီၣ်လိၣ်ထီၣ်ဝဲအံၤန့ၣ်နီၤ, ပသုးမုၢ်ဒိၣ်နီၤ, သုးမုၢ်ဒိၣ်တဖုအတၢ်မၤဝဲအံၤန့ၣ်နီၤ, အိၣ်ဝဲဒၣ်လၢနီၤ ပဝဲထံဖိကီၢ်ဖိ ပဝဲကမျၢၢ်ဖိသ့ၣ်တဖၣ်နီၤ အတၢ်ဆီၣ်ထွဲမၤစၢၤ ပမ့မ့ၢ်ပှၤလၢနီၤ အိၣ်ဒီးတၢ်လဲၤခီဖျိ, ပမ့မ့ၢ်ပှၤလၢကွၢ်ပပှၤကလုာ်အတၢ်တူၢ်ဘၣ်ခီၣ်ဘၣ် တၢ်ဃ့ၢ်မှံဟးဖျိး တၢ်မၤအၢမၤသီမၤသံမၤဝီ မ့ၢ်ထံၣ်ဘၣ်န့ၣ်နီၤ ပကမ့ၢ်ပှၤတကလုာ်လၢ အိၣ်ဒီးတၢ်ဒိသူၣ်ဒိသးန့ၣ်လီၤ. ယထံၣ်ဘၣ်လၢအပူၤကွံာ်န့ၣ်နီၤ ပှၤမၤအၢပပှၤကလုာ်န့ၣ် ယထံၣ်ဘၣ်တၢ်ဂီၤတၢ်ဖီၣ်န့ၣ် ယဲဒၣ် ယတပာ်လီၤဘၣ်နီၤ, က့တီဝဲနီၤ, က့တီဝဲတကးဒံးဘၣ်န့ၣ်နီၤ ထိဝဲတီၢ်ဝဲ မၤဝဲယံာ်ယံာ်စဲးစဲးနီၤ, ဒီးသွံၣ်ဝဲနီၤ, က့သွံၣ်ဝဲဒီးပျံၤနီၤ, က့သွံၣ်ဝဲဒီးပျံၤ, ဒီးသွံၣ်ဝဲလၢမီထိၣ်နီၤ, ထွံၣ်ပယီၤ မၤတၢ်တခါအံၤ ပကွၢ်န့ၣ် လီၤသးဘၣ်အၢဒိၣ်မးလီၤ. ပဝဲဒၣ် ပတအဲၣ်ဒိးမၤကၣ်ဒၣ်ဒ်န့ၣ်ဘၣ်, ပလိၣ်ဘၣ်က့ၤပပှၤကလုာ် အတၢ်ထူၣ်ဖျဲးလီၤ. ပမ့ၢ်မၤကၣ်ကဒါက့ၤတၢ်ဒ်သိးအဝဲသ့ၣ်မၤကၣ်န့ၣ်နီၤ, ပမ့ၢ်ပှၤတကလုာ်လၢနီၤ အဝဲသ့ၣ်လီၤ. အဃိန့ၣ် ပဝဲပတမၤကၣ်ဒၣ်ယဲန့ၣ်ဘၣ်. ပလိၣ်ဘၣ်က့ၤဒၣ်တၢ်မုာ်တၢ်ခုၣ်, ပလိၣ်ဘၣ်က့ၤဒၣ်ပပှၤကလုာ်တၢ်ထူၣ်ဖျဲးလီၤ. အဃိန့ၣ် တၢ်ဂီၤတၢ်ဖီၣ်လၢယပှၤကလုာ်ဖိဒံဖိသၣ်ဘၣ်တူၢ်ဘၣ်သ့ၣ်တဖၣ်န့ၣ် ယကွၢ်မးတဘူၣ်ဘၣ်နီၤ, ယကွၢ်မးတဘူၣ်ဘၣ်. မ့မ့ၢ်အဝဲသ့ၣ်န့ၣ်မၤဝဲန့ၣ်မး ကွၢ်ဝဲန့ၣ်နံၤဘၣ်ဖးလဲၢ်ကဝဲ ဒုၣ်ဒါန့ၣ်. အဃိန့ၣ် ဝံသးစူၤနီၤ, တၢ်အိၣ်ဖှိၣ်သရၣ်မုၣ်ကိးနီၢ်ဂၤဒဲးမ့ၢ်ဂ့ၤနီၤ, ဒီးသရၣ်ကိးနီၢ်ဂၤဒဲးမ့ၢ်ဂ့ၤနီၤ, ကသ့ၣ်နီၣ်ထီၣ်နီၤ သုးမုၢ်ဒိၣ်သ့ၣ်တဖၣ်လၢအိၣ်ဒီးအတၢ်ဖံးတၢ်မၤလၢအရ့ဒိၣ်ကတၢၢ်တခါလၢတၢ်ထုကဖၣ် ပလိၣ်ဘၣ်နီၤ စ့အကလိၣ် 30 dollar လၢတၢ်မၤကဝံၤဝဲလၢခံကတၢၢ်တဘျီညါအံၤန့ၣ်လီၤ. ယနာ်သပှၢ်ကတၢၢ်လၢ ပကသ့ၣ်နီၣ်လိာ်သးလၢတၢ်ထုကဖၣ်မ့ၢ်ဂ့ၤ, ပကသ့ၣ်နီၣ်လိာ်သးလၢတၢ်ဆီၣ်ထွဲမၤစၢၤမ့ၢ်ဂ့ၤန့ၣ်လီၤ. အန့ၣ်မ့ၢ်ဝဲဒၣ် အရ့ဒိၣ်ကတၢၢ်လီၤ. ဒ်သိးပှၤဘၣ်နီတမံၤတသ့ၣ်ညါလၢဆၢဘၣ်န့ၣ်နီၤ, ကဘၣ်မၤယါလဲၣ် ကဘၣ်ပာ်ဖှိၣ်ဝၤဖှိၣ်ယါလဲၣ်န့ၣ်နီၤ, သဝီတဖျၢၣ်နီၤ ထံကီၢ်တဘ့ၣ်ကအိၣ်ဝဲဒၣ်ဒီးနီၤ ပှၤတီခိၣ်ရိၣ်မဲ လၢဘၣ်ဃးလၢတၢ်ဖံးတၢ်မၤလၢကီၢ်သူလ့ၤ ကဆဲးကျိးလိၤလိၤ ပကဃုသ့ၣ်ညါ, မ့ၢ်တဘၣ်လၢာ်ခဲန့ၣ်နီၤ သ့ၣ်ညါဆဲးကျိးလၢပှၤဟ့ၣ်တၢ်ကစီၣ်လၢနီၤ အတဲလီၤတၢ်ကစီၣ်လၢ လိၤလိၤဘၣ်ထွဲလၢထံကီၢ် သုတဟး ဆဲးကျိးဘၣ်လၢပှၤလၢအလံၣ်အလီတၢ်တဂ့ၤနီၤ, ပဘၣ်ယိၣ်လၢနီၤ တၢ်မၤတခါအံၤန့ၣ် ပှၤကနုာ်လီၤလၢတၢ်ကစီၣ် ပှၤကမၤဘံဘူ, ပှၤကလံၣ်အလီဘၣ်ဖုးဘၣ်စၢၤန့ၣ်နီၤ, ဒ်မုၢ်သုးက့လွံၢ်ကတဲဘၣ်စၢၤနီၤ, ပှၤလၢသုကဆဲးကျိးန့ၣ်နီၤ ပှၤသုတဂၤန့ၣ်နီၤ မ့ၢ်ဝဲဒၣ် ပသုးခိၣ်နၢၤဒါမၠးနီၤ, ခံဂၤတဂၤန့ၣ် မ့ၢ်ဝဲဒၣ် ပသုးခိၣ်အဲၣ်ကွံ, သၢဂၤတဂၤန့ၣ် မ့ၢ်ဝဲဒၣ် ခိၣ်နၢ်လၢ အဖီလာ်သးတုၤမၤတံၤမၤသကိးဒီး ပသုးခိၣ်နၢၤဒါမၠးသ့ၣ်တဖၣ်နီၤ, ဝံၤဒီးမ့မ့ၢ် ဆဲးကျိးမ့ၢ်တန့ၢ်ဘၣ်န့ၣ်နီၤ, သုဆဲးကျိးလၢနီၤ ပှၤဟ့ၣ်တၢ်ကစီၣ်ဖိ, တၢန့ၣ် ပကၠီခရၢစိ, ခံန့ၣ် ပနီၢ်မူမူ, နသုကထံၣ်လီၤ ပနီၢ်မူမူနာ်က့လၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဒၣ်မၤဝဲသပှၢ်ပှၢ်, ဟ့ၣ်လီၤအသးနီၤ, ယထံၣ်ဘၣ်လၢပိာ်မုၣ်ခဲလၢာ်အကျါန့ၣ် အဝဲဒၣ်မ့ၢ်စ့ၢ်ကီးပိာ်မုၣ်လၢ ဒူ, မ့ၢ်စ့ၢ်ကီးပိာ်မုၣ်လၢဂဲၤဆၢထၢၣ်လၢတၢ်ဘျၢသဲစး, မ့ၢ်စ့ၢ်ကီးပိာ်မုၣ်တဂၤလၢနီၤ မၤတၢ်လၢအပှၤကလုာ်အဂီၢ်လၢလၢာ်ဆ့ဆ့, ဟ့ၣ်လီၤသးလၢလၢာ်ဆ့ဆ့လီၤနီၤ. အဃိတၢ်န့ၣ် သုကဆဲးကျိးပှၤသ့ၣ်တဖၣ်လၢယကိးန့ၢ်သုအမံၤဝဲနီၤ. မ့တမ့ၢ်နီၤ ပကၠီဝဲလခါထူခိၣ်သူလ့ၤအီၤသ့နီၤ, အါန့ၣ် အဝဲသ့ၣ်ဘၣ်ထွဲဒီးတၢ်ကစီၣ်အသနၢၣ်န့ၣ် မ့ၢ်ဝဲဒၣ်လိၤလိၤလီၤနီၤ. တမ့ၢ်လၢပှၤလၢ ဟ့ၣ်တၢ်ကစီၣ်လၢ ပကတဲယလဲၣ် ထဲဒၣ်တစိၢ်တလီၢ်ဘၣ်မး, ပှၤသ့ၣ်တဖၣ်န့ၣ် ဘၣ်မူဘၣ်ဒါဝဲလၢလၢပှဲၤပှဲၤလီၤနီၤ. ဝံၤဒီး ပှၤလၢ အဝဲဒၣ်အိၣ်လၢယူရိၣ်တခီဒ်န့ၣ်နီၤ, ပှၤဟ့ၣ်တၢ်ကစီၣ်ဖိသ့ၣ်တဖၣ်န့ၣ် ပကသ့ၣ်ညါအီၤန့ၣ်နီၤ, မ်ကမ့ၢ်ပှၤသ့ၣ်တဖၣ်လၢနီၤ social media ဘၣ်ထွဲလိၤလိၤ, ဒီး မ်ကမ့ၢ်ဒ်သိးပဖုထူဖျ့နီၤ, ပသရၣ်ထူဖျ့, ဝံၤဒီး ပသရၣ်သံကၠီလီနီၤ, အဝဲန့ၣ်သ့ၣ်တဖၣ်ဘၣ်ထွဲဝဲဒၣ်လိၤလိၤန့ၣ်လီၤ. ဝံၤဒီးမ့မ့ၢ်လၢထံကီၢ်နၢ်သလဲၣ်န့ၣ်နီၤ, ပှၤလၢအကဆဲးကျိးနီၤ, ပှၤလၢအမ့ၢ်သးအိၣ်ဆီၣ်ထွဲမၤစၢၤတခါန့ၣ်နီၤ, ပကဆဲးကျိးဝဲဒၣ်လၢနီၤ, သးစၢ်နီၤ, သးစၢ် ပှၤဘၣ်မူဘၣ်ဒါဖဲ တီခိၣ်ရိၣ်မဲဖဲထံကီၢ်နၢ်သလဲၣ်ဝဲအံၤန့ၣ်နီၤ, ယနာ်သပှၢ်တၢၢ်လၢသုကဆဲးကျိးဒီးအဝဲသ့ၣ်, ဒီးအဝဲသ့ၣ်စ့ၢ်ကီးကဆဲးကျိးကဒါက့ၤဒီး ပှၤဘၣ်မူဘၣ်ဒါလၢယိၤကီၢ်တခီဒ်နီၤ, ဒ်သိးတီခိၣ်ရိၣ်မဲဘၣ်ထွဲဝဲလိၤလိၤန့ၣ်နီၤ, တၢ်တခါဝဲန့ၣ် ယနာ်သပှၢ်ကတၢၢ်လၢနီၤ, ပတၢ်မၤစၢၤဆီၣ်ထွဲနီၤ, လၢ dollar အကလီၢ် 30 န့ၣ်နီၤ, ကတုၤထီၣ်ဘးဝဲဒၣ်ဂ့ၤဂ့ၤဘၣ်ဘၣ်ဒီး ပကမ့ၢ်ပှၤမၤနၢၤကဒါလၢခံကတၢၢ်န့ၣ်လီၤ. တၢ်ဘျုးနီၤ, ယွၤဆိၣ်ဂ့ၤနီၤ, ယွၤဆိၣ်ဂ့ၤယသုးမုၢ်ဒိၣ်, ယွၤဆိၣ်ဂ့ၤယသုးမုၢ်သံၣ်ဘိ, ယွၤဆိၣ်ဂ့ၤယခိၣ်ယနၢ်, ယွၤဆိၣ်ဂ့ၤစ့ၢ်ကီးယပှၤကလုာ်ယပှၤဘၣ်ကီဘၣ်ခဲလၢဘၣ်စံၣ်မှံဟးဖျိးကိးနီၢ်ဂၤဒဲး, မ်သုကပူၤဖျဲးလၢတၢ်ဘၣ်ဒိဘၣ်ထံး, မ်သုကပူၤဖျဲးလၢတၢ်ဆူးတၢ်ဆါန့ၣ်နီၤ, မ့ၢ်တၢ်ဃ့ထုကဖၣ်လၢသုဂီၢ်ကိးနီၢ်ဂၤဒဲးန့ၣ်လီၤ. ဒီးဒ်မ့ၢ်သုးက့လွံၢ်ကပၤလီၤ live နီၤ, ဒီးပကသ့ၣ်နီၣ်သကိးလိာ်သး တခီဒီးတခီလၢတၢ်ထုကဖၣ်နီၤ, ယွၤဆိၣ်ဂ့ၤကိးနီၢ်ဂၤဒဲးန့ၣ်တက့ၢ်နီၤ, တၢ်ဘျုးနီၤ. ယွၤဆိၣ်ဂ့ၤနီၤ, ယွၤဆိၣ်ဂ့ၤ ပကသ့ၣ်နီၣ်ဒီးပပှၤကလုာ်သ့ၣ်တဖၣ်နီၤ, လၢတၢ်ဖံးတၢ်မၤအကတၢၢ်တဘျီညါအံၤ, လၢကဝံၤဝဲလၢပစိၤ ဒီးကဒိးန့ၢ်ဘၣ်တၢ်မုာ်တၢ်ခုၣ်လၢပစိၤန့ၣ်နီၤ, မ်သုကကိး like ကိး share နီၤ, သုကဆှၢလီၤန့ၢ်သးဒီး